ဒီးကပီၤလၢအဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်လီၤဆီတခါနၤ, တၢ်တခါအံၤန့ၣ် လီၤဆီဘၣ်ထွဲ, ပကတဲမး တလီၤနၢ်ဒီး ကဘၣ်နၢ်တၢ် တၢ်ကဲထီၣ်သးနီၢ်ကီၢ်ကၢ်မ့ၢ်န့ၣ်နီၤ, အဝဲဒၣ်တၢ်ကစီၣ်လၢ အံကၠါ แจ้งข่าวทันเหตุการณ์ ပာ်လီၤဝဲဒၣ် ပူၤကွံာ်တသီလံ. အခိၣ်တီန့ၣ် တဲဝဲဒၣ်ဒ်အံၤ တဲဝဲဒၣ် တၢ်ထံတၢ်တီသးကညီၤဒီးဟဲမၤကွၢ်အီၤ တဲဝဲဒၣ်, တၢ်ထံတၢ်တီသးကညီၤဒီးဟဲမၤကွၢ်အီၤ ဒီးကွဲးဒီးဝဲဒၣ်ဆူညါခီန့ၣ် တဲဝဲဒၣ် ဟံၣ်ဒီဖျၢၣ်န့ၣ် နံၤဘၣ်ဖးလဲအီၤလၢဒၢးပူၤန့ၣ်, စံးဝဲဒၣ်လၢထူအတူး တဲဝဲဒၣ် 15 နံၣ်ပူၤကွံာ် မၤသးလီၤ, ပှၤ တၢ်ပိာ်မုၣ်ဖိတဂၤအံၤ တမ့ၢ်ဖိယဲၢ်ဘၣ် တၢ်အဟံၣ်ဖိဃီဖိအိၣ်လံနီၤ, လံၤမုၣ်တဂၤအံၤ တူၢ်ငါဝဲဒၣ်တနံၤန့ၣ် န့ၢ်ဝဲဒၣ်ခံပီၢ်န့ၣ်လီၤ, တဲဝဲဒၣ်ဒ်န့ၣ် ဒီး ဆူမဲာ်ညါန့ၣ် ကွဲးဝဲဒၣ် တၢ်ပိာ်မုၣ်တဂၤအံၤ မၤတၢ်လၢတၢ်သူၣ်ထီၣ်ဘှီထီၣ်လီၤကိးဝဲဒၣ်လၢ ကီၢ်စၣ်န့ၣ် တၢ်သူၣ်ထီၣ်ဘှီထီၣ်န့ၣ်နီၤ, န့ၢ်ဝဲဒၣ် ခီၣ်ဘူးခီၣ်လဲန့ၣ် တနံၤန့ၣ်ခံပီၢ်, ဒီးဘၣ်တနံၤန့ၣ် အဖံန့ၣ် တၢ်တဲအီၤလၢပှၤ ယအဲၣ်ဒိးသိးမးပသံး ယအဲၣ်ဒိးလံာ်မၤဖဲ ယအဲၣ်ဒိးန့ၢ်မးထံဖှံၣ် ကလၢ်ကီၢ်လဲၤကူလီၤ အဖံန့ၣ်, ယအဲၣ်ဒိးသိးမးတၢ်ဃံတၢ်လၤတမံၤမံၤကဲနီၤ, အဖံန့ၣ်တတဲအီၤကဲဘၣ်လၢထူဘၣ်လၢမတၤဒုလဲၣ်န့ၣ်, ဒီးအါန့ၢ်အါန့ၢ်ဒီးအဝဲဒၣ် ဟံးန့ၢ်အစ့တမၢ ထုးထီၣ်န့ၢ်အစ့တမၢဒီး ကလဲၤပှ့ၤန့ၢ်အဖံတၢ် ဒွးဝဲဒၣ်လၢကပှ့ၤဝဲဒၣ်လၢထူအတူး, အဘီဝဲဒ်သိးထူန့ၣ် တၢ်စ့တမၢဒုးနမ့ၢ်ပှ့ၤ ကန့ၢ်ဖဲတဘိဒီးပသံးတဘိဘၣ်သ့နီၤ, ဘၣ်ဆၣ်သနာ်က့ အဝဲဒၣ်လဲၤပှ့ၤဝဲဒၣ်န့ၣ် န့ၢ်ဝဲဒၣ်ဒီး ပသံးယဲဒီးစုကံဒ့ ဖးဒိၣ်ညါ ဒီးပသံးသ့ၣ်တဖၣ်, ဒီးအဝၤန့ၣ်တဲအီၤဒ် တဲအီၤလၢနဟးမၤလၢာ်ဂီၤ နကျိၣ်နစ့ကန့ၣ်တဂ့ၤ, အဝဲတကဲဘျုးကဲဖှိၣ်ဘၣ်, ပှၤဂ့ၤဒီးလုၢ်အီၣ်ပှ့ၤအီၣ်တၢ်န့ၣ် ကဲဘျုးဒၣ်ခီ, အဝဲတခီတဲဝဲဒၣ်တမ့ၢ်ဘၣ်, ပဖံန့ၣ် အနီၢ်သးပှၢ်လံ တဲဝဲဒၣ်နီၤ ကွၢ်ထွဲပှၤလၢပနီၢ်ဆံးခါ, ဒီး သးအဲၣ်ဒိးဟ့ၣ်မံသူၣ်မံသးအီၤလၢအဝဲဒၣ်ကလံၤဘၣ်ဝဲဒၣ်ဖဲဧါ, ကသိးဘၣ်ဝဲပသံးဧါ, စ့တမၢလီၤဒီး အဝဲတဲအဝၤန့ၣ် တၢ်ကီတၢ်ခဲအိၣ်ဒ်လဲၣ်နီၤ လၢဖံအတၢ်သူၣ်မံသးမုာ်အဂီၢ်, ဒီးအဃိသတးန့ၣ် ဝဲလဲၤပှ့ၤဝဲန့ၣ် လဲၤပှ့ၤဝဲဟးက့ၤဒီးပှၤနံၤဘၣ်ဖးလဲဝဲအီၤန့ၣ်လၢဒၢးပူၤန့ၣ်, ဒီးဖဲအဖံသိးဝဲအခါန့ၣ်ဒီးပှၤနံၤဘၣ်ယ့ၤ တၢ် နပှ့ၤပသံးဒီးစုကံဒ့ ဒီးအဒိၣ်နီၤ အဖျါဒုး ထီၣ်ဘးလၢအဘးမးတကးဘၣ် ဒီးပသံးန့ၣ် တဘိခံဘိညါတၢ်န့ၣ်, ဒီးဖဲထူသ့ၣ်တဖၣ် အတူးလဲၤလဲၤလီၤတၢ်န့ၣ်အပှ့ၤဝဲ ဒီးပှၤတဲအီၤလၢ ကဲသးတသ့ဘၣ်, ပှၤနံၤဘၣ်ဝဲဖဲအဖံလံအခါန့ၣ် ပှၤအါဂၤနံၤဘၣ်အီၤလၢ ထူတူး နလံၤမုၣ်ပှ့ၤနၤထူတူးယါ, ဒီးတၢ်ဆၢကတီၢ်န့ၣ် ပူၤကွံာ်ဝဲ 15 နံၣ်, တၢ်ကစီၣ်ကွဲးဝဲဒၣ်ဒ်န့ၣ် အံကၠါကွဲးလီၤဝဲဒၣ် ပူၤကွံာ်ဝဲ 15 နံၣ်န့ၣ် အဝဲဒၣ်ဟံးထီၣ်ဝဲဒၣ်ဖံဖံ ယကလဲၤမၤကွၢ်ကွၢ်ထံၣ်မး အလုၢ်ပှ့ၤထီၣ်တဘးဘးက့ဧါန့ၣ်မး, အဝဲဒၣ်ဒီးအဖံဃီဒီးဘ့ၣ်လီၤန့ၢ်ဝဲအီၤန့ၣ်, ဒီးအဝဲလဲၤမၤကွၢ်ဝဲဒၣ်န့ၣ် တၢ်လီၢ်လံၤသ့ၣ်တဖၣ်န့ၣ် ဒ်ယံာ်န့ၣ် အပှ့ၤဒ်ထီၣ်နၤဧၢ, ဖဲတလါညါအံၤလီၤ လါယူၤ ဖဲပူၤကွံာ်ခံသီ အဝဲဒၣ်လဲၤမၤကွၢ်ဝဲဒၣ်, တမ့ၢ်လၢဆါဝဲဘၣ်, လဲၤပျးဝဲဒၣ်လၢပှၤ နူၤပၢနါဘှါတၢ် ပှၤမၤညီနုၢ်တၢ် ပှၤကွၢ်ညီနုၢ်ထူသ့ၣ်တဖၣ်န့ၣ် မ့ၢ်ဝဲသ့ဧါနီၤ, လၢတၢ်တပာ်သူၣ်ပာ်သးဘၣ်န့ၣ် ပှၤမၤကွၢ်တၢ်တဂၤန့ၣ် တၢ်အံၤတၢ်လီၢ်လံၤဖီဃး စုဝဲအံၤ စုသ့ဝဲအံၤန့ၣ် ပှၤတ့ထီၣ်တၢ်န့ၣ် အလုၢ်အပှ့ၤအနံၣ်ယံာ်လါယံာ်ဒီး မ့ၢ်ဝဲဒၣ်ထူကဲကဲန့ၣ်လီၤ တၢ်တဲအီၤ, နမ့ၢ်ဆါန့ၣ် န့ၢ်တုၤလၢဘူးလၢကကွဲၢ်ညါန့ၣ်လီၤ. တဘျီဃီန့ၣ် လံၤမုၣ်ဖိတဂၤ အိၣ်ဝဲဒၣ်ဒီးတၢ်သူၣ်မံသးမုာ်, တထံၣ်ဃီဃီန့ၣ် အဝဲသးခုဝဲဒၣ်, ဒီးပှၤအိၣ်လၢဒၢးပူၤ ဟံၣ်ဖိဃီဖိသ့ၣ်တဖၣ်န့ၣ် ကမၢကမၣ်ဘၣ်သး အဝဲဟဲက့ၤတဲဝဲ ပှၤတနာ်အီၤဒံးဘၣ်. ဘၣ်ဆၣ်သနာ်က့ မ့ၢ်အဆါဝဲ အဆါဝဲအခါန့ၣ် တၢ်ကစီၣ်ဃီဒီးတပာ်ဖျါဝဲဘၣ်. အထူဝံၤဒီး အိၣ်ဒီးပသံးထူဒီးစုကံဒ့ခံဘိ အခီၣ်ထံးန့ၣ် တီၢ်စံးဝဲဒၣ်လၢအကပှ့ၤမၤသးခုဝဲဒၣ်အဖံန့ၣ်လီၤ. ဘၣ်ဆၣ်သနာ်က့ အဝဲဒၣ်လဲၤမၤကွၢ်ပှဲၤထီၣ်ခံဘျီဒီး ပှၤ ပှၤလၢပကိး ผู้เชี่ยวชาญ နီၤ ပှၤလၢအကွၢ်ညီနုၢ်ထူအသ့ၣ်ညါနၢ်ပၢၢ်ဝဲသ့ၣ်တဖၣ်န့ၣ် တဲအီၤဒ်လီၢ်လီၢ်ကိးဂၤဒဲး လၢအဝဲဒၣ်အံၤမ့ၢ်တၢ်လီၢ်လံၤ ပှၤတ့တၢ်တခါအံၤန့ၣ် အနံၣ်ယံာ်အလါယံာ်ဒီး မ့ၢ်ထူလၢအလုၢ်အပှ့ၤ အခီပညီ ထူန့ၣ်အပှ့ၤအိၣ်လံ, ဘၣ်ဆၣ်သနာ်က့လၢစုလီၢ်တခါအံၤန့ၣ် အယံာ်ဒိၣ်မးဒီးအပှ့ၤထီၣ်ဝဲဒၣ်န့ၣ်လီၤ. ဘူးလၢအကကွဲၢ်ညါန့ၣ်လီၤ. မ့ၢ်ပှဲၤလဲၤသ့ၣ်ညါဘၣ် ဘူးလၢအကကွဲၢ်ကွဲးလီၤဝဲဒၣ်, ပှဲၤလဲၤပှဲၤလီၤတကွဲးလီၤဝဲ, တုၤမ့ၢ်န့ၣ်န့ၣ် အဝဲဟံၣ်ဖိဃီဖိ ဒိးန့ၢ်ဝဲတၢ်သူၣ်ခုသးခု, အနီၢ်ကစၢ်ဒၣ်ဝဲ ဒီးအဖံဒၣ်ဝဲ, ဒီးအဝၤသနာ်က့ နံၤကမှံထီၣ်က့ၤယၤ, ကနံၤဘၣ်ဖးလဲၤအဂီၢ်န့ၣ်တအိၣ်လၢၤဘၣ်, ပှဲၤက့ၤဒီးတၢ်သးခု. အဝဲဒၣ်န့ၣ် လၢတၢ်ကွဲးအပူၤန့ၣ် တဲဝဲဒၣ်မ့ၢ် တၢ်တီလၢမူခိၣ် ဟဲပျုၤလဲသး ဒီးဒုးကဲထီၣ်က့ၤထူအတိၤလၢထူအစဲၢ်တခီဧါ, ပှၤတနီၤနီၤ comment ဝဲဒ်န့ၣ်အိၣ်, ပှၤတနီၤနီၤစံးဝဲဒၣ်လၢ ခီဖျိလၢအဝဲဒၣ်မ့ၢ်ပှၤတဂၤလၢသ့ၣ်ညါဆၢက့ၤတၢ်ဘျုးတၢ်ဖှိၣ် ဒီးအဲၣ်ဘၣ်ဆၢက့ၤအဖံ, ဟ့ၣ်အဖံလၢတၢ်သူၣ်မံသးမုာ်အဃိသတးန့ၣ် တၢ်လၢအတိၤန့ၣ် ကဲထီၣ်က့ၤတၢ်အစဲၢ် အစံးသ့စ့ၢ်ကီးန့ၣ်လီၤ. တနီၤနီၤ comment ကဒီးဝဲဒၣ် ပှၤဆါတၢ်တဂၤ သနာ်က့ဒီး ကဆိကမိၣ်ဝဲဒၣ်လၢထူအတိၤက့လီၤ. တၢ်အစဲၢ်န့ၣ် တဆိကမိၣ်ဝဲဘၣ်. အဃိသတးန့ၣ် ဆါန့ၢ်ဝဲဒၣ်အပှ့ၤဘၣ်ဘၣ်. ပှၤတနီၤနီၤ comment ကဒီးဝဲဒၣ် မ့ၢ်ပှၤလၢအဘူၣ်ဂ့ၤကၣ်ဂ့ၤဒိၣ်မးန့ၣ်လီၤ. ဒ်န့ၣ်မ့ၢ်နီၤ တၢ်ကစီၣ်န့ၣ်ကွဲးဒၣ်ပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.